သးဖဲမဟါတနံၤန့ၣ် မ့ၢ်ယဟဲထီၣ်လၢတၢ်မဲာ်ညါ, မ့ၢ်တၢ်မဲာ်ညါအံၤ ပညီမၤဟဲ ကဘၣ်တုၤမးလၢ ပဂီၢ်မး, ယဟဲထီၣ် ယတူၢ် ယကျဲတၢ်နီတမံၤ ယဟဲထီၣ်န့ၣ် ယဟဲထီၣ်လီၤမ့ၢ်ဧါ, ယဟဲထီၣ်လီၤ ယမ့ၢ်ဘၣ်ထုကဖၣ်လၢ တၢ်ဆိကမိၣ်တၢ်အါဖျၢၣ်ဆၢန့ၣ် ဒ်သိးကဟါမၢ်လီၤဒီး တၢ်ဘၣ်မုၢ်အီၣ်ယၤမး, လီၤယဟဲထီၣ်လီၤ ညီဃ့ဘါထုကဖၣ်န့ၢ်လံဂီၢ်ဒီး ညီဃ့ဘါထုကဖၣ်န့ၢ်လံဂီၢ်ဒီး ယဟီၣ်ယၤတမံၤမးဟါ, ယဟီၣ်ဘၣ် ယတူၢ်ဘၣ်ဒ်သိးတၢ်ဘၣ်မုၢ်နၤဘျါ, လီၤယဟီၣ်ဘၣ် ညီသရၣ် ဘၣ်ယၤတဂၤန့ၣ် သရၣ်တဂၤန့ၣ် ကျၢၤဘၣ်ယၤ ဖီၣ်ယကျၢၤတုၤ အကိၢ်လိာ်ဘၣ်ယၤဒီဘ့ၣ် လီၤဖီၣ်ဘၣ်လီၤ ယပၣ်ဃုာ်ကနီၤလီၤ လီၤဃုာ်ဝဲလီၤ ဖဲန့ၣ်သးပ့ၤနီၣ်သးအံၤကျၢၤတၢ်နီတမံၤဧါ, လီၤဒီးစံးဘျုးဒီးကစၢ်ယွၤဖဲတၢ်တနံၤညါ ဖဲမုၢ်ကီၢ်န့ၣ် ယဃ့ဘါထုကဖၣ်လၢ အကဒ်ကျၢၤဘၣ်ယၤလၢ မ့ၢ်အကမ့ၢ်တၢ်သးနၤ ကမ့ၢ်နီၢ်ကီၢ်ဧါ မ့ၢ်ဘၣ် ယမိၣ်သးကျၢၤလီၤ ယဟဲထီၣ်ဒ်သိးအတဲ ပျဲလၢယဟီၣ်သုမၢပျဲကွၢ်လၢကၢ်ကတမံၤ ဒီးယဟဲထီၣ်လီၤ ယသရၣ်ဟဲဃ့ဘါထုကဖၣ်န့ၢ်ဂီၢ်ဘၣ် ယမံလီၤဝဲ ယသးခု, ယသးခု Yeah, that's Holy Spirit. ယစုန့ၣ် အိၣ်ကစၢ်ယူၤအီၣ်သး တကျၢၤတၢ်နီတမံၤ အကနီၤလီၤယူၤအီၣ် ယူၤအီၣ်တုၤလီၤ ယစံးဘျုးလီၤ စံးဘျုးသရၣ်ကိးဂၤဒဲးလီၤလၢ Amen. စံးဘျုးပှၤကိးဂၤဒဲးလၢဒိကနၣ်လီၤ. Okay, အဝဲဖိမုၣ်တဂၤအိၣ်ခိး, ဖိမုၣ်တဂၤအံၤ ခါဆူညါကစၢ်ယွၤကသူအီၤနီၤ, ခံဘျီဒီးဒိး